ဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတနံၤညါအံၤ ဒ်အမ့ၢ်ဝဲဒၣ်မုၢ်ဂီၤဘှံးနံၤစီဆှံအသိး, ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ်လၢ ပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပဖိပလံၤသ့ၣ်တဖၣ်ကိးဒံးနီၢ်ဂၤဒဲး လၢသးအိၣ်မၤလၤကပီၤကစၢ်သးဘိယွၤ ဒ်တၢ်သ့တၢ်လၢ်လၢအအိၣ်ဒီးအမုၢ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သမါသ့ၣ်တဖၣ်လၢ ဟ့ၣ်လီၤသးလၢမုၢ်သ့ၣ်အဂီၢ် ထူၣ်စုနဲၣ်ကျဲမုၢ်သ့ၣ်တဖၣ်အဃိ ပစံးဘျုးဘၣ်ဝဲမုၢ်သ့ၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတုၤဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ်, ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတဂီၤညါအံၤ ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်အဘါ, ဒီးပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတနံၤညါအံၤန့ၣ်လီၤ, ဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံအသိး ဂီၤထၢၣ်သၢ ပနၢ်ဟူဘၣ် ကစၢ်သးဘိယွၤအကလုၢ်ကထါကတိၤတၢ်ဒီးပှၤ, ဒီးတကးဒံးဘၣ်ပဃ့ထီၣ်ကိးထီၣ်ဘၣ်တၢ်လၢကစၢ်သးဘိယွၤအအိၣ်, ဒီးတကးဒံးဘၣ် ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်ခီၣ်ထံးမဲာ်ညါ, ပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မး, မ်ကစၢ်သးဘိယွၤမံဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤအဃၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးဒ်န့ၣ်အသိးဒ်ကစၢ်အဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိး ဆိၣ်ဂ့ၤမၤလၢပှဲၤန့ၢ်အမ့ၢ်သ့ၣ်အတၢ်မုၢ်လၢ်တၢ်တိာ်သ့ၣ်တဖၣ် ဒ်တၢ်ဘၣ်ကစၢ်သးဘိယွၤအသး, ဒီးကစၢ်သးမုၢ်စီဆှံကစၢ် မၤတၢ်လၢပဝဲကစၢ်အဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ပတံၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီးပၢ်ဧၢ, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံာ်ကညး ကမ့ၢ်တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံး ပလီမ့ၣ်အူပစဲးဖီကဟၣ် ပ line connection ကိးမံၤကိးမံၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဖိပလံၤလၢ အံးထွဲကွၢ်ထွဲန့ၢ်ပှၤစဲးဖီကဟၣ်စ့ၢ်ကီး ဒုးနၢ်ပၢၢ်အီၤ ဒုးကူၣ်သ့အီၤ လၢဘၣ်ရၤလီၤ တၢ်သ့ၣ်တဖၣ်အဖီခိၣ်ပၢ်ဧၢ, ဆိၣ်ဂ့ၤဘၣ်အီၤမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မုၢ်ဂီၤနၣ်ရံၣ်ပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ် ဆိၣ်ကဲၤနၢမူလၢထီၣ်ဘးဆူကစၢ်သးဘိယွၤအအိၣ်အီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤပနီၢ်ခိ ပနီၢ်သး လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ ဝံသးစူၤလီၤ အိၣ်ဒီးပှၤ ပၢၤပှၤ ဆှၢပှၤ ထူၣ်စုနဲၣ်ကျဲပှၤ ဒုးနၢ်ပၢၢ်ပှၤ ဒုးကူၣ်သ့ပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ ဒီးပဒိးအၢၣ်လီၤက့ၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် မ့ၢ်ဝဲဒၣ် 181, အသီ 181, မိၢ်အတၢ်အဲၣ်, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤလီၤ. ပှၤလၢအခ့ၢ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပတံၤဂ့ၢ်လၢ်ထူပၣ်န့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. တနံၤညါဒ်မ့ၢ်မိၢ်မုၢ်နံၤအသိးဒီး ယစံးဘျုးစံးဖှိၣ်ဘၣ်ပှၤကိးဂၤဒဲး, ယယၤတၢ်ခွဲးတၢ်ယာ် လၢယကဘၣ်အုၣ်ဘၣ်သးလၢမိၢ် ကစၢ်, ဒီးပအိၣ်ဒီးပမိၢ် ဒီးပအိၣ်ဒံးစ့ၢ်ကီးဒီးပပၢ်တဂၤလီၤ. ဒီးပပၢ်န့ၣ်ဂ့ၤ ပပၢ်တဂၤတစဲးတမှဲး, ဒီးပဝဲအိၣ်တဂၤဒီးဖိ, ပမိၢ်န့ၣ်အဖိဒီးပပၢ်တဂၤဒီးပဖိန့ၣ် အဂီၢ်န့ၣ်တစဲးတမှဲး, ဒီးယမိၢ်န့ၣ်အိၣ်ဒီးအတံၤသကိး, အတံၤသကိးန့ၣ်ကဘၣ်ပာ်တစဲးတမှဲး, နာ်က့အါန့ၢ်ဒိၣ်န့ၣ်အန့ၣ်ဒီး တနံၤညါဒ်မ့ၢ်မိၢ်မုၢ်နံၤအသိးဒီး ပကဘၣ်တဲလၢမိၢ်ဂ့ၤအါအါလီၤမး. ယဲယမိၢ်န့ၣ် မ့ၢ်ဘၣ်စံးဘျုးကစၢ်ယွၤ, ကစၢ်ယွၤယမိၢ်လၢအဂ့ၤအီၤလီၤ. ယမိၢ်န့ၣ်အဲၣ်ဖိအဲၣ်လံၤ, အဲၣ်တံၤအဲၣ်သကိး, အဲၣ်တူၢ်အဲၣ်တမှံၤ, ယမိၢ်န့ၣ်မ့ၢ်ပှၤကစၢၢ်ခိၣ်, လီၤစၢၤလၢမိၢ်လုၢ်ပၢ်လၢ်, ပှၤသုးခိၣ်ဖိ, ဒီးအဝဲ ဒ်လီၤဆီန့ၣ်ပှၤဂၤတကဲး, ယမိၢ်န့ၣ်တဒ်သိးပှၤဂၤဘၣ်. အဝဲ ဒီပုၢ်ဝဲၢ်ဒၣ်သၢဂၤ, မုၣ်ခံဂၤ, မုၣ်တဂၤ, ခွါခံဂၤ, အတဃံးအမူအဘူ, မုၣ်တဂၤခွါတဂၤ, အိၣ်ဖျဲၣ်ထီၣ်လၢတဝီဖျါခိၣ်, ဒီးအမံၤအိၣ်ဝဲဒၣ်သၢယိၤ, အခီၣ်ထံးတယိၤန့ၣ် ပကိးန့ၢ်အီၤလၢနထူမး, ခံယိၤတယိၤန့ၣ် ယဖံကိးန့ၢ်အီၤလၢနလးဖိ, သၢယိၤတယိၤန့ၣ် ပှၤလၢအဒူတဝီတမုၢ်တခွါကိးန့ၢ်အမံၤလၢ နလးကွး, ဒီးယမိၢ်န့ၣ်လီၤဆီန့ၢ်ပှၤတကဲး, အဝဲတုၤလၢဘၣ်ဆၢဘၣ်ကတီၢ်ဒီး ဘၣ်ဆၢဂံၢ်ဆၢဃီဝဲန့ၣ်, တၢ်လၢပှၤကစၢၢ်ခိၣ်န့ၣ်န့ၣ် အဝဲ ဃုန့ၢ်အဖိ, ကစၢ်န့ၣ်အဖိမုၣ်ဖိခွါ ကတ့ဝဲဖျီန့ၣ် တတဲဘၣ်အမိၢ်ပၢ်, တတဲဘၣ်အဖိမုၣ်ဖိခွါဘၣ်. အဝဲလဲၤစးန့ၢ်လိာ်သးလီၤ. ခံခီယၢ်ပၤတအဲၣ်တၢ်ကွံမ့ၢ်ဘၣ်လိာ်သးန့ၣ် ဖျီဝဲလီၤ. မ့မ့ၢ်ယမိၢ်ဝဲဒၣ် အဝဲဘျၢထံတမုာ်ဘၣ်န့ၣ်, ယဖံအီၤလဲၤစးဒီး အမါန့ၣ်မ့ၢ်ဂၤလၢပှၤဘျၢထံ, တၢ်ကီတၢ်ခဲဘၣ်ယမိၢ်လီၤ. ယမိၢ်သ့ၣ်ညါလၢယပၢ်ဘျၢထံဒီးအဝဲ တၢ်ဘျၢထံတမုာ်ဘၣ်, တၢ်ဝဲဒၣ်သးအီသံးဘဲတမး, တၢ်မ့ၢ်တၢ်အီသံးသးမၤတကဲဘၣ်. ဒီးတၢ်ကီတၢ်ခဲဘၣ်ယဖံလၢ ယမိၢ်တမၢဘျၢထံတဘျၢထံဘၣ်. မ့မ့ၢ်ယဲယတခွါအိၣ်တဒူၣ်ဘၣ်န့ၣ် ဒီပုၢ်ဝဲၢ်ဒၣ်သၢဂၤ, မုၣ်တဂၤခွါခံဂၤ, အမံၤလၢထူလ့တဂၤကိၣ်လ့တဂၤ, ပမ့ၢ်တဲလၢအဘူးန့ၣ် ပှၤသ့ၣ်ညါကိးဂၤလီၤ. တၢ်လၢထူလ့ကိၣ်လ့န့ၣ် ထူလ့န့ၣ်မ့ၢ်ဒၣ် ညါနီၢ်ဖီအမံၤပှၤတံၤဘျံးအပၢ်လီၤ. အဝဲပှၤကဖျီအီၤန့ၣ် ပှၤဖျီလၢ ထူလ့တဂၤ, ဒီးဆၢကတီၢ်ဘၣ်လီၤ ထူလ့အတၢ် ပကိးဒီးတန့ၢ်လၢၤ မံလီၤလၢအလီၢ်မံခိၣ် လံာ်ထီၣ်ဆ့လံာ်ထီၣ်ယၤ, တၢ်ကီတၢ်ခဲလၢပှၤဒီတဝီအဂီၢ်လၢ အဝဲတလဲၤဖျီသးဘၣ်. ဘျီပှၤဘၣ်ကိးလီၤလၢအပုၢ်တဂၤ, တဲအီၤကိၣ်လ့ နဘၣ်လဲၤဖျီသး, နပဝဲၢ်ဒ်ဘၣ်တဲအီၤတန့ၢ်ဘၣ်, နဘၣ်လဲၤလၢနဝဲၢ်လီၢ်လီၤ. ကိၣ်လ့ကတဲာ်ကတီၤသးဝဲဒ်လဲၤဖျီသးလၢအဝဲၢ်လီၢ်. မ့မ့ၢ်ယဲယဖံအီၤဒီးဖိမုၣ်အိၣ်တဂၤဒီး ဖိခွါအိၣ်ခံဂၤဒီး, ဒီးကထိအသးလၢဖိမုၣ်အီၤတအိၣ်လၢၤနီတဂၤဘၣ်. အိၣ်ဒီးထဲဖိမုၣ်တဂၤလီၤဒီး ကတဲာ်ကတီၤလိာ်သး တဲာ်ပီၣ်တဲာ်နီလိာ်သးဒီး အဒီပုၢ်ဒီဝဲၢ်တမုၢ်တခွါ, အီလီၤတူၢ်ဝဲအထီမိၢ်ခိၣ် အီလီၤတူၢ်ဝဲအဆီမိၢ်ပှၢ်, တၢ်ဝဲအတၢ်သံ ပှၤဖီသံအတၢ်ဖိတၢ်လီၤ လဲၤတၢ်ဝဲသုတဝီကျဲဃံ, ဘျီယမိၢ်အီၤဒ်မၤဂ့ၤတဘၣ်လဲၣ်, အိၣ်တ့ၢ်တဂၤဘျီဒ်ကဘၣ်ဘျၢကလီၤထံလီၤ. ဘျီဆၢကတီၢ်ဘၣ်လီၤဒီး သရၣ်သမါသးကဘျၢလၢထံ, တၢ်လၢပအိၣ်ဖျါခိၣ်ကစၢၢ်န့ၣ်န့ၣ် ထံဆှါဒိၣ်မး, ကစၢၢ်ဒိၣ်ကလိထီ, သရၣ်ဟဲမၤဟဲဒီးဘျၢအီၤလၢထံဘျၢတသ့ဧါ, တဲနဘၣ်လဲၤလၢဖှးအပူၤန့ၣ်, တၢ်လၢဖှးအီၤန့ၣ် ပှၤတနီၤမ့ၢ်ကသ့ၣ်ညါ တနီၤတသ့ၣ်ညါ, ခဲအံၤတၢ်အိၣ်ဖှိၣ်ကိးန့ၢ်အမံၤလၢ ဆၣ်မုၢ်ပၢၢ်န့ၣ် အဝဲန့ၣ်ဖှးအီၤပူၤလီၤ. ဘျီဘၣ်လဲၤဘျၢထံလၢဆၣ်မုၢ်ပၢၢ်န့ၣ်, တုၤလၢသးဘျၢထံဝံၤတဘျီဒီး သံဟးနဲၣ်ဘၣ်သးတမုာ်လၢၤဘၣ်, သးသံဘဲနၤထဲလဲၣ်ထဲလဲၣ် သံဟးဘဲ, ဘျၢနဲၣ်ဘၣ်သးတမုာ်လၢၤဘၣ်. တုၤလၢဘျၢထံဘျၢနၢဝံၤဘျီန့ၣ်န့ၣ် ဖျီဘၣ်သးဒီးယပၢ်ဂ့ၤဂ့ၤဘၣ်ဘၣ်, ဖျီတုၤလၢယအိၣ် 6 လါ 7 လါဘျီန့ၣ်န့ၣ်, တၢ်သၢဝဲန့ၣ် သးအီမိၢ်ဘဲအီၤဒီး, သးအီမိၢ်ဆၢကတီၢ် မိၢ်အံၤလီၤတဲာ်ဝဲလၢယကိာ်လိၤအီၤဒီး, လီၤတဲာ်လၢယကိာ်လိၤအီၤဒီး အမိၢ်အံၤ ဒၣ်ကိၢ်ဒီး ကိၢ်ဘျီဒီးယဟီၣ်ဘျီဒီး သးသးဆါမိၢ်, ဘျီသးပာ်တီၢ်သးအီမိၢ် တီလဲၣ်မိၢ်, တုၤလၢယအိၣ်, ယဲယမိၢ်န့ၣ် လီၤဆီတခါလၢအဝဲ ဖးလံာ်တဘၣ်နီတဘ့ၣ် အတၢ်တိာ်အိၣ်ဘူးအိၣ်ကၠိအိၣ်ကီးန့ၣ် လဲၤဖးဘၣ်လၢလံာ်စီဆှံတဘ့ၣ်, လၢပဖိသၣ်ပလဲၤတၢ်က့ၤတၢ်မ့ၢ် လံာ်စီဆှံအတၢ်မ့ၢ်အိၣ်တီၢ်မး က့ၤဃုဝဲတဘျီလီၤ, ပဘၣ်ခိးလီၤ. အဝဲတဲလံာ်စီဆှံန့ၣ် သးပာ်လီၤသးတကိးလီၤ, သးမံမ့ၢ်တန့ၢ် သးဖးလံာ်စီဆှံ, မ့ၢ်ကလုၢ်မ့ၢ်ဒၣ်အခါဒီး သးဖးလံာ်စီဆှံလီၤ. ဒီးမ့ၢ်တုၤလၢမုၢ်ဃုနံၤဟါခီန့ၣ်န့ၣ် အဝဲတဲပှၤ, ဖိခွါဧၢ, ခဲမုၢ်ဆ့ၣ်န့ၣ်အိၣ်ဘှံးနံၤ, မ့ၢ်နဆဲးတခွဲဘှံးဘ့ၣ် နဒိးဘၢဘှံးတဖျၢၣ်, လဲၤထုးထီၣ်ကွံာ်အီၤ, တၢ်လၢမုၢ်အိၣ်ဘှံးတနံၤန့ၣ် နမၤသံတၢ်သူၣ်တၢ်သးန့ၣ်တဂ့ၤဘၣ်. ဒီးမၢပဃုအီၣ်ဘၣ်တၢ်ဒိးတၢ်လၣ်တၢ်သးတၢ်ဖျိလၢပဖီအီၤလၢအိၣ်ဘှံးနံၤအဂီၢ်, တၢ်ဒိးတၢ်လၣ်တၢ်သးတၢ်ဖျိန့ၣ် နလဲၤဒံးအီၤလၢအိၣ်ဘှံးနံၤတအဲၣ်ဘၣ်. အဝဲမ့ၢ်ဒံးအီၤဘၣ်လၢဟါခီလီၤလီၤ. တုၤလၢဘၣ်ဘံဘၣ် တၢ်ဆၢကတီၢ်ဘၣ်လၢဘံ ဃုဂီၤဆၢကတီၢ်ဘျီန့ၣ်န့ၣ် အဝဲ တၢ်ဘု အိၣ်ဝဲဝံၤန့ၣ်ဘၣ်ပာ်ဃ့ဒံးအီၤမး, အဝဲဖိသၣ်ဒၣ်တၢ်မိၣ်အီၣ်သးလၢ ဘုသီဒီး တၢ်ဘုသီဒီးနီၢ်အိၣ်ဒီးအထံၣ်အစီ ဒီးနီၢ်ဘဲမး. အဝဲတဲဘၣ် တဲဒီးဖိခွါ နမ့ၢ်အဲၣ်ဒိးအီၣ်န့ၣ်န့ၣ် လဲၤယီၢ်လီၤလၢနခီၣ်န့ၣ် မ့ၢ်န့ၣ် ယဲၢ်ပြံၣ်ဃုပြံၣ်န့ၣ်ဒီး အက့ၤလိထီၣ်လၢမ့ၣ်အူန့ၣ်, ပလဲၤယီၢ်ဖိသၣ်ယီၢ်လၢက့ၤလိထီၣ်လၢမ့ၣ်အူ, လိလီၤမ့ၣ်အူဒီနၤလီၤ တၢ်မၤကျီသ့ၣ်မုၢ်ကိးဘၣ်, တုၤလၢဘုဂၤန့ၣ်ကဃ့, တုၤလၢဘုဂၤန့ၣ်မ့ၢ်ဝါထီၣ်ဝဲဒၣ်အံၣ်ကွၢ်ဒၣ်လၢအမဲာ်န့ၣ်, အံၣ်ကွၢ်မ့ၢ်သိးချီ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  အတဲ ဖိခွါနဘုဒုးဃ့လံ, လဲၤဝဲလီၤယီၢ် လိလီၤယီၢ်ယီၢ်, ယီၢ်မ့ၢ်ဝါလီၤဘျီဒီးလဲၤဃးန့ၢ်ဝဲ, ဃးန့ၢ်ဝဲမ့ၢ်ဝံၤဘျီဒီး အဝဲဘိၣ်ထီၣ်န့ၢ်ပှၤလၢ ထၢၣ်ကုပူၤ, ဒီးတဲန့ၢ်ပှၤဒီးဆီတဘ့ၣ်, ဒီးထိၣ်ဒ့ၣ်ဒံး, တဲဒၣ်ဖိခွါဧၢ လဲၤဒုးအီၣ်နဖုတၢ်အိၣ်ဖှိၣ်သရၣ်, အဝဲမ့ၢ်ဘါထုကဖၣ်လၢနဂီၢ်မး, နဘုန့ၣ်ကန့ၢ်အါနၤန့ၣ်အလီၢ်, နဆီန့ၣ်ကအါနၤန့ၣ်အလီၢ်, နထိၣ်ဒ့ၣ်န့ၣ်ကဒံးအါနၤန့ၣ်အလီၢ်, အဖိခွါ, ပသးခုန့ၣ် တၢ်ပနၢ်ဟူပမိၢ်ပတဲဖဲ, ဒီးဘုသးတခါန့ၣ်ကိးန့ၢ်ဖၠါပှၤမံၤလၢ, ဘုတခါန့ၣ်တၢ်သးဆိဒီး, ပဖိသၣ်ပတိၢ်န့ၣ် ဘျီတုၤလၢပှၤမၤဘံမၤဟုဝံၤ ခဲလၢာ်ခဲဆ့လီၤန့ၣ် ပှၤက့ၤပာ်ဖှိၣ်က့ၤ တၢ်ဘုလၢဟံၣ်လၢဃီခဲလၢာ်ခဲဆ့လီၤ. အဝဲပာ်လီၤန့ၢ်ပှၤဘုခံဖျၢၣ်, တဖျၢၣ်အံၤန့ၣ်ပာ်တကိးဝဲလီၤ. တဖျၢၣ်အံၤန့ၣ်ဟုသးအီၤလၢအပူၤ, တဲဝဲ ဖိခွါဧၢ သုဒီပုၢ်ဝဲၢ်ဆၢန့ၣ်, သုမ့ၢ်ဖီအီၣ်မ့ၢ်န့ၣ်, သုမ့ၢ်ဖီအီၣ်တနံၤယဲၢ်ဖျၢၣ်န့ၣ်, စှီၤလၢနစု, ယဲၢ်စှီၤဒီးတၢန့ၢ်အီၤလၢ ဘုဝဲန့ၣ်ဖျၢၣ်အပူၤ, မ့ၢ်ဖီအီၣ်တနံၤဘ့ၣ် 10 န့ၣ်, စှီၤလၢနစုန့ၣ်, အစှီၤ 10 ဒီးတၢန့ၢ်အီၤလၢ ဘုဝဲန့ၣ်တဖျၢၣ်အပူၤ, ဒီးတၢ်ကလိကပှဲၤဘုတဖျၢၣ်ဒီးတံာ်တာ်ဖးယံာ် နစှီၤလီၤလၢနစုန့ၣ်, တုၤလၢအပှဲၤဘုတဖျၢၣ်အီၤဒီးအဝဲပံာ်တ့ၢ်အခိၣ်ကျဲ, ဘျီသံဝဲလၢတၢ်ကပၤန့ၣ်န့ၣ်, သံဝဲလၢတၢ်ကပၤလီၤ တဲဖိခွါဧၢ တၢ်ဘုတဘုန့ၣ်သုတဘၣ်အီၣ်တဂ့ၤ ဘုသးတခါန့ၣ်န့ၣ်, တဲလိာ်သးဒီးသုပုၢ်ဒ့စၢ်လံ, တၢ်ဘုတဘုန့ၣ်န့ၣ် သုဘၣ်လဲၤဟ့ၣ်သုဖုတၢ်အိၣ်ဖှိၣ်သရၣ်, ဘုဝဲန့ၣ်တၢ်ဘုတဘုန့ၣ် တၢ်လုၢ်အီၣ်တၢ်အိၣ်ဖှိၣ်သရၣ်, တဲဝဲဒ်န့ၣ်, ဘျီကိးန့ၢ်ဖၠါဝဲဘု, တခါန့ၣ်ကိးဝဲလၢဘုစှီၤခိၣ်, ကိးန့ၢ်ပှၤလၢဘုစှီၤခိၣ် ဖိသၣ်ဒီးပတိၢ်န့ၢ်ပကဲကီးလီၤ, ဒီးတုၤလၢ အန့ၣ်ဘျီန့ၣ်, အတနံၤညါဒ်မ့ၢ်မိၢ်မုၢ်နံၤသီန့ၣ်မး, ပဝဲ မိၢ်သးစၢ်မိၢ်သးပှၢ်သ့ၣ်တဖၣ်န့ၣ်, သုဝဲသ့ၣ်တဖၣ်န့ၣ် သုဒိၣ်ထီၣ်လၢခူလၢဝ့ၢ်, သုမိၢ်သုကသိးလိာ်သုလၢထူကလုၢ်ယွၤကထါ, ကသ့ဝဲအါဂ့ၢ်အါမံၤလီၤမး, သုမိၢ်သ့ၣ်တဖၣ်ဒီးကအိၣ်ဒီးတၢ်ကူၣ်ဘၣ်ကူၣ်သ့, မ့မ့ၢ်ယဲယမိၢ်ဝဲန့ၣ်, ဟဲလီၤစၢၤလီၤသွဲၣ်လၢပှၤကစၢၢ်ခိၣ်, ဟဲလီၤစၢၤလၢပှၤမိၢ်လံပၢ်လၢ် ပှၤသူခိၣ်ဖိ, တအိၣ်ဘၣ်ကၠိအိၣ်ဘၣ်ကီၢ်ဘၣ်, တသ့ဖဲတၢ်သ့အိၣ်ဒီးန့ၣ် သိၣ်လိယၤလၢထူကလုၢ်ယွၤကထါန့ၣ်, လၢလၢပှဲၤပှဲၤလီၤ. ယဲအီၤန့ၣ် ယသးအုးလီၤက့ၤယသးလၢ ဒ်ယမိၢ်သိၣ်လိသီလိယၤလၢ ထူကလုၢ်ယွၤကထါအသိးဒီး, ယမၤတတံၢ်ထီၣ်ထီဘၣ်. မ့မ့ၢ်တၢ်ဂံၢ်စၢ်ဘါစၢ်လၢယဂီၢ်လီၤမး, လၢယဖိသၣ်န့ၣ်, တၢ်ပသးပှၢ်တဲ, ယတၢ်တဲဖိတခါ ယကတဲပျးသု, မ့မ့ၢ် ယဟ့ၣ်လီၤသးဒီးဂ့ၢ်လၢ်ထူမိၢ်ဆၢကတီၢ်ဒီး, ယတဲပျးဂ့ၢ်လၢ်ထူမိၢ်ဒီး အဝဲလိၣ်ဘၣ်တူၢ်လိာ်တကဲဘၣ်. လၢပျၢၤန့ၣ်တဲပှၤ, တဝီမ့ၢ်အိၣ်တဖျၢၣ်တဖျၢၣ်န့ၣ် ပှၤပာ်ပှၤမုၣ်ကနီၤ 30 ခိၣ်တဂၤ, ပိာ်သပှၢ် 30 ခိၣ်တဂၤ, တၢ်လၢပှၤမုၣ်ကနီၤ 30 ခိၣ် ဖိသၣ်ခွါ 30 န့ၣ်, ကဘၣ်မ့ၢ်လၢအဒိၣ်တၢ်ဂ့ၤနၤန့ၢ်ပှၤအဂၤ, ဒီးကဘၣ်မ့ၢ်လၢ အစံးတၢ်တိၤတၢ်သ့နၤန့ၢ်ပှၤအဂၤ, ဒီးကမ့ၢ်ပှၤလၢ အဝံသးစူၤ ဆီၣ်လီၤသးန့ၣ် လၢပှၤဂၤဖီခိၣ်ကိးဂၤဒဲးမး, ပှၤပာ်ထီၣ်လၢပှၤမုၣ်ကနီၤ 30 ဖိသၣ်ခွါ 30 အခိၣ် ဒီးပှၤမုၣ်ကနီၤ 30 အခိၣ်ဒီးအဒိၣ်တၢ်ဂ့ၤ စံၣ်သ့ကတိၤသ့ဒီး, ပှၤအါတံၤဂၤဂၤနၢ်ဟူလၢ လဲၤတလိၣ်ဒီး တလိၣ်နာ်က့ မ့ၢ်တလိၣ်လၢ ပအိၣ်ဒီးကျိၣ်ဒီးစ့န့ၣ် တဲဝဲဒၣ်, တၢ်လၢပအိၣ်ဒီးကျိၣ်ဒီးစ့န့ၣ် သ့လံာ်န့ၣ် ပှၤသ့လံာ်န့ၣ် ပှၤသ့လံာ် ပှၤလံၣ်အီၣ်တၢ်လီၤဒီး မ့မ့ၢ်ပှၤအိၣ်ဒီးတၢ်ထူးတၢ်တီၤ, ပှၤအိၣ်ဒီးကျိၣ်ဒီးစ့န့ၣ် တဲပှၤလၢအအိၣ်ဒီးကျိၣ်ဒီးစ့အိၣ်တၢ်ထူးတၢ်တီၤန့ၣ် အိၣ်ဒီးပာ်ဒီးအသံၣ်ဖိသံၣ်မါဒီး ဒီးပမ့ၢ်ကွၢ်န့ၣ် မုၣ်ကနီၤ 30 အခိၣ်န့ၣ် လီၤစၢၤယဲတုၤလၢပဝဲပစိၤယဲကဲ, လၢပသဝီ ပအိၣ်လၢကစၢၢ်ခိၣ် ပအိၣ်လၢ ဖျါခိၣ် ဖှါအပူၤန့ၣ်န့ၣ် ပှၤကူၣ်ဘၣ်ကူၣ်သ့ဝဲဒၣ်ခံဂၤ, ပှၤကူၣ်ဘၣ်ကူၣ်သ့ခံဂၤဒီးမ့ၢ် ဟဲဘျီန့ၣ် အတဂၤဒီး တဲကွၢ်လၢဖှါအပူၤန့ၣ် တၢ်လီၤဂ့ၤမး တၢ်လၢကီၢ်ဆၣ်ဒီဘ့ၣ်အပူၤန့ၣ် တၢ်လီၢ်န့ၣ်ဘၣ်ကတၢၢ်ဖှါအပူၤလီၤ. ကွၢ်တဲတၢ်လီၢ်ခါဒီး သးဘၣ်တဘှီဒီးကဘီယူၤဖျီ တၢ်ကပှ့ၤကဘီယူၤမး, ဘျီကယဲၢ်မ့ၢ်ပှၤလၢကီၢ်ဆၣ်ဟံၣ်ခိၣ်ကိးဖျၢၣ်ဒဲး, တဒၢတဂၤန့ၣ် ကဘၣ်ဟဲဒီးအဃ့ၢ်ဘီကွါ, ကဘၣ်ဟဲဒီးတၢ်အဲၣ်တၢ်အီ, လၢလၢပှဲၤပှဲၤ လၢကဘၣ်မၤတၢ်, ကဘၣ်မၤကဘီယူၤပျီ, လၢကီၢ်ဆၣ်ပူၤန့ၣ် ပှၤကဆီမ့ၢ်အိၣ်ဆၢန့ၣ် ကဘၣ်ဟဲကဆီကိးဒံဒဲး, ကဘၣ်ဟဲထံၣ်ကသ့ၣ်ကဝၢ်ခိၣ်, ကဘၣ်ဟဲမၤပျီက့ၤတၢ်, ကဘၣ်ယီၢ်လီၤဃာ် ကဘီယူၤပျီဒ်သိးကဘီယူၤကၠီၣ်လီၤကသ့ ဒီးတၢ်ကဘီယူၤပျီဝံၤလီၤတၢ်, ကဘီယူၤန့ၣ်လဲၤကိးပှၤက့ၤနီၢ်နီၢ်ဂၤ, လိၣ်ဂၤလၢက့ဂၤဒီး အဝဲအက့တအိၣ်ဒီး, တဲကယဲၢ်မ့ၢ် ပှၤကိးဂၤဒဲးသးလၢမ့ၢ်မဲာ်ဖှိၣ်ဃဲ ပှၤကိးဂၤဒဲးန့ၣ် တၢ်လၢအအိၣ်န့ၣ်ကဘၣ်ဟဲပာ်လီၤနီၤ, ဒီးပှၤဟဲပာ်လီၤဂၤ, ဒီးတုၤလၢပှၤဟဲပာ်လီၤက့ ထဲပဝးထီၣ်တက့ဘျီဒီး အဝဲပာ်လီၤလၢအမါဖိသၣ်တဂၤန့ၣ် တကၢၢ်ထီၣ်ခံသ့ ကီၢ်အမဲရကၤဟါမၢ်, ဘီယူၤပျီအိၣ်တၢ်ပၢၢ်ခဲအံၤက့ဂၤမ့ၢ် လဲၤတုၤဖဲလဲၣ်ဖဲလဲၣ် ပတသ့ၣ်ညါလၢၤဘၣ်. ပှၤခံဂၤတဂၤန့ၣ် ဒ်ပဝဲဖျါခိၣ်အကပၤန့ၣ် အိၣ်ဒီးက့တမဲဖးဒိၣ်တဖျၢၣ်, က့တမဲဖးဒိၣ်တဖျၢၣ်လီၤဒီး တၢ်ဖံးတၢ်မၤဒ်ပကွၢ်ဒ်လီၤဘီလီၤမုၢ်လီၤအဖိသၣ်န့ၣ်, ဒီးပှၤကူၣ်ပာ်ကူၣ်သ့တဂၤန့ၣ် တဲဒၣ် တၢ်မၤဒ်ဒိၣ်လံ တဲဒၣ်, တၢ်မၤဒိၣ်ဒီးက့ဒီး အနီၣ်ဂံၢ်စှၤမး, တၢ်ကဘၣ်မၤဒီးက့လီၤ. လဲၤဟံးန့ၢ်ဒီးကးထူၣ်န့ၣ် ဒီးတကဒါတကဒါဒါလီၤတကွဲးလီၤ တသံၣ်ဆိတပၢၢ်တဘၣ် ဒီးပှၤမ့ၢ်လဲၤပှ့ၤအီၤ ပှၤမ့ၢ်လဲၤလဲၤအီၤတၢ်န့ၣ်န့ၣ် ဟ့ၣ်ပှၤက့လၢ ဟ့ၣ်ပှၤညါလၢက့တခါန့ၣ်လီၤ. ဒီးအဝဲထၢဖှိၣ်ဂီၢ်ဖှိၣ်တနံၤဒီး အဝဲက့ၤလီၤသုးခိၣ်ဒိၣ်ဝဲၢ်ဒိၣ်က့တခါဒီး ပှၤသူၣ်ဂ့ၤမးတသ့လၢၤဘၣ်, တီၢ်တကဲဘၣ်. မ့ၢ်တဲလၢမုၢ်ကနီၤ 30 အခိၣ် အတၢ်အိၣ်မူ တဲစိၤလီၤဃာ်ဝဲဒၣ်လၢ ပဝဲပစိၤန့ၣ် လီၤတ့ၢ်လီၤလၢပစိၤလီၤ. မ့မ့ၢ်မုၢ်ကနီၤ 30 အခိၣ်ဝဲန့ၣ်န့ၣ် အဝဲ န့ၢ်ဝါဘျီန့ၣ် န့ၢ်လၢပှၤယိယိပှၤပတီၢ်မုၢ် ပှၤမုၢ် မၤအီၣ်မုၢ်ဆ့ၣ် မၤအီၣ်မုၢ်ဂီၤ, တတုၤပူကူဝ့ၢ်, တတုၤလၢပှၤဒူပှၤသဝီ, တတုၤလၢဘ့သူဘ့လးဘၣ်. အဝဲလၢဟံၣ်ဖိဃီဖိတၢ်အီၣ်တၢ်အီလဲၤဘျီဒီး အဝဲမၢဝဲဒၣ် အဝၤလဲၤဝံအီၣ်အံသၣ်ညၣ်အံၤမး အဝၤတဲသးလဲၤတဘၣ်ဘၣ်, တၢ်မ့ၢ်ပှၤတၢ်လၢ သးတတူၢ်ဘုလၢခိၣ်လၢဝဲၢ်တုၤလၢဘ့လးတခိၣ်, ဒီးအမါဒီးတဲအီၤ တၢ်မ့ၢ်ပှၤသးမ့ၢ်တဲနၤဒီး နလဲၤဘၣ်န့ၣ် နလဲၤဘၣ်လီၤ. သးမ့ၢ်ပျးန့ၢ်နကျဲန့ၣ်, ဒီးဒ်သိးအမါတဲအီၤဒီးကနၣ်ကလီၤဝဲလီၤ. ဒီးအမါကတဲာ်ကတီၤန့ၢ်အတၢ်အီၣ်တၢ်အီလၢကလဲၤအီၣ်လၢကျဲဒီးတိၢ်ဒီးတပၢၢ်, ကတဲာ်ကတီၤန့ၢ်အတၢ်သၣ်တၢ်ဖျိးမူအသး လၢကဘၣ်လဲၤတီလဲၤဒီးအံသၣ်ညၣ်အံၤ, ဘျီ အမါတဲန့ၢ်အီၤလၢထီဘိလိာ်ပူၤ, ဘျီလၢအထါတဘိမဲာ်ညါန့ၣ် အမါမၤန့ၢ်အီၤဒီးဆှါကဘျံးတဘ့ၣ်, ထိတဝံၤအခိၣ်သးသီပှၤခိၣ်သး, ဘျီဒီးအဝဲအမါပျးတဲ တၢ်ဝဲ နလဲၤပိာ်လီၤနဆှါကဘျံးဝဲအခံန့ၣ်, ပှၤကွၢ်လၢပှၤခိၣ်သးမ့ၢ်ပိာ်အသးတခါန့ၣ် နလဲၤပိာ်ကျဲဘၣ်လီၤ. ပှၤခိၣ်သးဆှါတဘ့ၣ်န့ၣ် ကိးန့ၢ်မ့ၢ်လၢကၠီနီၣ်ခရံာ်, ဘျီဒီးအဝၤဒ်သိးအမါတဲအီၤဒီး ယိးထီၣ်အတၢ်ဘူၣ်တဘိန့ၣ်လဲၤ လဲၤတနံၤဝံၤတနံၤ တသီဝံၤတသီ, လဲၤတုၤလၢတၢ်အိၣ်ဘှံးအသးလီၤ, တၢ်မိၣ်အီသးထံပာ်လီၤဂာ်ဒီးတၢ်ထါတဘိန့ၣ် ပာ်လီၤလၢကျဲမုၢ်ခၢၣ်သးဒီး လဲၤလီၤအီထံ, အီထံဝဲမံဘၣ်အသး, မ့ၢ်ပာ်လၢတၢ်ဃၢၤဒီးပှၤတထံၣ်တၢ်, ပာ်တီတီကျဲပူၤဒီးပှၤဟဲတဂၤ, ပှၤတၢ်တခါအံၤတၢ်လီၤဆီဘၣ်လီၤ, တၢ်တခါအံၤ, ဘျီယိးထီၣ် ယိးထီၣ်က့ၤပာ်ကဒါဂၤသု အဟဲကျဲတၢ်လီၢ်ခံတပၤ, အဝဲမ့ၢ်ဖိသ့ၣ်နီၣ်ဝဲဒီးယိးထီၣ်ဒီးတၢ်တခါန့ၣ် ထါတဘိန့ၣ်က့ၤ, က့ၤက့ၤတုၤလၢအတဝီ က့ၤထီၣ်လၢအကစၢ်ဟံၣ်လီၤ. က့ၤထီၣ်လၢအကစၢ်ဟံၣ်လီၤဒီး ပှၤဝဲဒၢးတဖျၢၣ်ဒ်ဂၤလံမ့ၢ်သးဘီ, ဒီးပှၤထီၣ်လီၤ တၢ်ပိာ်မုၣ်ဒ်ဂၤမ့ၢ်သးမး, နသးဟးထီၣ်တၢ်တဘျုးသီလံဒီး, ဟးတဘျုးသီလံဒီး ကမ့ၢ်လီၤပှၤလီၤဂာ်အီၤလီၤသ့, လီၤပာ်လီၤအထါတဘိဒီးတၢ်ပိာ်လိာ်ခံဖျၢၣ်န့ၣ် ဆ့ၣ်နီၤလၢအကပၤန့ၣ် အဘၣ်ဒ်ထံၣ်ထီၣ်ဝဲတဘျီဃီ အဝၤဒ်အက့ၤတ့ၢ်ဒ်, လၢတၢ်သူၣ်ခုသးခုသူၣ်မံသးမုာ်, တ့ၢ်ထီၣ်ဖီထီၣ်တၢ် လီၤခွဲးလီၤန့ၢ်ဝဲမ့ၢ်ထံ, ဒ်အီၤဒီးအီဝဲတၢ် တၢ်အီလၢလၢပှဲၤပှဲၤ, အဝၤအီၣ်မ့ၤဝဲ က့ၤဆ့ၣ်နီၤလၢအထါတဘိတဖျၢၣ်န့ၣ် အတၢ်ပိာ်လိာ်ခံဖျၢၣ်အကပၤလီၤ. ကွၢ်ပှၤတၢ်အီလီၤဒ်ဂၤလၢအမါ, နကမ့ၢ်ဒီးပှၤလၢအလီၤဂာ်လီၤ. လီၤဒ်မ့ၢ်န့ၣ် မံဘၣ်အတၢ်ပိာ်လိာ်ခံဖျၢၣ်အကပၤန့ၣ် မ့ၢ်စ့ၢ်ဝဲလီၤလၢအမါ, ဒ်လၢဂီၤလၢသီဆှံအီၣ်တ့ၢ်အီၣ်ဖီ, မ့ၢ်ဝဲလီၤပှၤခွဲးလီၤန့ၢ်ကဒီးအဝၤမ့ၢ်, ဘျီဒီးအဝၤအီၣ်မ့ၤအီထံဝဲလီၤ က့ၤဆ့ၣ်နီၤလၢအတၢ်ပိာ်လိာ်ခံဖျၢၣ်အကပၤလီၤ. ဘျီ ပှၤဝဲအမါဟးထီၣ်က့ၤလီၤ တဲဒၣ်ဒိဝံဝဲဧၢ, သးလဲၤတီလဲၤအီၤသး တၢ်သူတၢ်သၣ်ဒီးအံသၣ်ညၣ်အံၤမး, အမါတၢ်တဲအီၤ တၢ်ဝံဝဲဧၢ, တမ့ၢ်နဒိၣ်မုၢ်ဘၣ်, မ့ၢ်ဒၣ်နမါလီၤ. အီၤဒီးကွၢ်မ့ၢ်ဆဲးဃဲအမါဆဲးဃဲဒီး, ဘျီဒီး အဝဲ တတဲလၢၤတၢ်နီတမံၤဘၣ်. ဘျီဒီးအဝဲ အဝၤတူၢ်လိာ်ခီၣ်ဆၢအဝၤလၢတၢ်အဲၣ်တၢ်ကွံတၢ်မုၢ်မဆါ တၢ်သူၣ်ခုသးခုလီၤမး. တနံၤညါဒ်မ့ၢ်မိၢ်မုၢ်နံၤအသိး မိၢ်သ့ၣ်တဖၣ်မး, တသ့ပယီၤသ့မး သုကွၢ်လီၤ မုၢ်ကနီၤ 30 အတၢ်အိၣ်မူ အတၢ်ပာ်သူၣ်ပာ်သးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပတံၤဒိၣ်နီၢ်မးလၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. ဒီးဒ်န့ၣ်အသိးလီၤ. ဒီးတဲတစဲး ပဖံပှဲၤဒီးဖံ ပတံၤအဝဲအမိၢ် အဝဲဒ်န့ၣ် ယမၤလိန့ၢ်တၢ်လၢအအိၣ်တခါ ဒ်သိးပတံၤဖဲမုၢ်ကၢၢ်တဲဝဲအသိးလီၤ. လံာ်အဂၤဖးဝဲမ့ၢ်တသ့နာ်က့န့ၣ် လံာ်စီဆှံအီၤန့ၣ်ဖးဝဲသ့ ဒီးဖဲလၢယဟဲက့ၤအိၣ်လၢတီအူအီၤန့ၣ် အဖံအီၤန့ၣ် အါတက့ၢ်လဲၤအိၣ်အါလၢနံစခန်း ဒီးဘၣ်တဘျီ ယလဲၤတုၤလၢနံစခန်းဘီဒ်န့ၣ် ယလဲၤမံအိၣ်သကိး ဘီဒ်န့ၣ် ဟါခီလီၤဘၣ် ပဘါယွၤဝံၤဘီဒ်န့ၣ် အဖံန့ၣ် အဝဲမံဆိလီၤ. ယတဲဖံ နသးမံလီၤန့ၣ် တဆိဝဲ တဆိဘၣ် တသးမံလီၤဒဲး ဘီဒု လၢမဲာ်ညါခါန့ၣ် မ့ၣ်အူန့ၣ် မၤတဲန့ၣ် အတဂ့ၤဒံးဘၣ် မုၢ်နၤခီစိၤအါတက့ၢ်ပံာ်အါလီၤ. ဘီဒု အဝဲမံဆိလီၤ. အဝဲမံဆိဘီဒု အဝဲန့ၣ် ပကတိၤတၢ် ပတကူၣ်ပကတိၤသကိးတၢ် မ့ၢ်ဘီပမံပမံန့ၣ်ဒီးတစဲးဘီဒု အဝဲန့ၣ်ဆၢထၢၣ်ဟူးထီၣ် ဟူးထီၣ်ဘီဒု ဃီဃာဃီဃာဘီဒုန့ၣ် မၤကပီၤဒီး မံကၠါ မၤကပီၤဒီးလၢ battery အတံၤသ့ၣ်ပျိၢ်ပှ့ၤဃာ်မၤဃာ်န့ၢ်အီၤမ့ၣ်အူကနၣ် ဘီဒုန့ၣ် အဝဲမၤကပီၤဒီးမ့ၣ်အူဘီဒုန့ၣ် ဖီၣ်ဒီးလံာ်စီဆှံဘီဖးဝဲလီၤ. ဖးဝဲဒီနၤဖျိတုၤလီၤလၢ အက့ၤမံက့ၤဝဲတစုလီၤ. ယလဲၤမံအိၣ်သကိးအီၤ 2 နၤ 3 နၤန့ၣ် ယထံၣ်အီၤ ယဆိကမိၣ်ဝဲနီၤ ပဖံ အဝဲတၢ်ဂၤပထံၣ်လၢဒိၣ်ဒိၣ်မုၢ်မုၢ် မၤဝဲမ့ၢ်တသ့သနာ်က့န့ၣ် ပထံၣ်လၢအဝဲမၤဝဲသ့ လၢအဖးကစၢ်ယွၤကလုၢ်ကထါတခါအံၤ ပထံၣ်လၢ ဖးဝဲဒီနၤဒီနၤလီၤဘၣ်နီၤ. အဃိသတးန့ၣ် ပထံၣ်ဘၣ်လၢ ဖိလံၤသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်န့ၣ် တမ့ၢ်တၢ်လီၤဆီဘၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးကဲထီၣ်မးဒိကွၢ်လိ ဒိထီၣ်ထီလၢယဂီၢ်စ့ၢ်ကီးန့ၣ်လီၤ. စံးဘျုးဘၣ်ကစၢ်ယွၤ ဒိၣ်နီၢ်မး လၢဟ့ၣ်ပှၤ လၢပဖံလုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထၢဖှိၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ကိးလၢတနံၤဂီၢ်တနံၤဂီၢ် နဒုးအီၣ်ဒုးအီပှၤ, ပကူးဘၣ်သိးဘၣ်ဂ့ၤဂ့ၤဘၣ်ဘၣ်ဘံၣ်ဘံၣ်ဘၢဘၢ, ဒီးပအိၣ်ဘၣ်လၢကစၢ်သးဘိယွၤတၢ်ဆိၣ်ဂ့ၤ ကဒုးဖးလၢ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢပတၢ်အိၣ်မူပူၤန့ၣ် နဟ့ၣ်ပှၤတၢ်အါမးန့ၣ်လီၤ. ဒီးလၢတၢ်အါမံၤအါမျိုးအကျါန့ၣ် အိၣ်စ့ၢ်ကီးဒီးကျိၣ်စ့အိၣ်သ့ၣ်တဖၣ် လၢပကသုးဘၣ်စွဲဘၣ်အီၤ လၢပတၢ်အိၣ်မူပူၤ အိၣ်ဝဲ နဟ့ၣ်ပှၤအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ လၢပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုးဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်, ဒီးအဝဲသ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အလီၢ် နီၢ်ခိနီၢ်သးလၢလၢဆ့ဆ့လၢကစၢ်သးဘိယွၤအစုပူၤအဂီၢ်ဆိၣ်ဂ့ၤဘၣ်. ဒီးပၢ်ဧၢ, ပအိၣ်စ့ၢ်ကီး ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢယံာ်ဃီၤဆူတၢ်ဟ့ၣ် ခီဖျိလၢ တၢ်ဆဲးပူအိၣ်, လါလဲဆိအိၣ်, ဒီးလၢတၢ်လိၣ်အဖီခိၣ်တခါဘၣ်တခါ, တခါဘၣ်တခါအဖီခိၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ယံာ်ဃီၤဝဲဒၣ်အစု တၢ်ဟ့ၣ်မၤဘူၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ဖိမုၣ်တသ့ၣ်ညါကိးဒံးနီၢ်ဂၤဒဲးဘၣ်. သနာ်က့န့ၣ် အဝဲသ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ဒိၣ်န့ၢ်အါန့ၢ်အလီၢ်, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပဖိပလံၤ သူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပသရၣ်သရၣ်မုၣ်သ့ၣ်တဖၣ်လၢ ထုးစုနဲၣ်ကျဲအီၤသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. တချုးလၢပလဲၤဒံးဘၣ်လၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, မ့ၢ်လၢကစၢ်ဘျုးတၢ်ဆိၣ်ဂ့ၤအဃိ အိၣ်ဘၣ်လၢအဂၢၢ်ပူၤ လၢတၢ်သဘျ့ တၢ်တမၤနီၣ်မၤတံာ်တာ်ပှၤလၢတၢ်နီတမံၤဘၣ်. ပလဲၤဘၣ်အီၤဂ့ၤဘၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးဘၣ်မုၢ်ဂီၤနၣ်ရံၣ်ပတံၤ လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပဖု လၢခကၢၣ်လၢအဝဲကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ် လၢခကၢၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ဖိလံၤသ့ၣ်တဖၣ် လၢကွၢ်န့ၢ်ပှၤစဲးဖီကၣ်, ဒီးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. သုမ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဆၢရ့ဒီးကစၢ်သးဘိယွၤအသိး, ဒီးကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ်, သုတၢ်တိာ်, သုသးတၢ်ဃ့ထုကဖၣ်ခဲလၢာ်, ဒီးတကးဒံးဘၣ် ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါ ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ဒီးပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပဖု Joseph န့ၣ်လီၤ. ဒီးအဆိ ပကသးဝံၣ်တၢ်ထုကဖၣ်ထဲတဆၢ, ဒီးပဖုအဝဲကဆှၢပှၤလၢတၢ်ထုကဖၣ်, ပကဆီၣ်ထွဲလၢဒိကနၣ်စၢ်ဧိၤ မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်တီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် မ့ၢ်သိကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်, စီဆှံ, စီဆှံ, စီဆှံ လၢပှဲၤဒီးအစိကမီၤ, လၢပှဲၤဒီးတၢ်သးကညီၤ, လၢပှဲၤဒီးတၢ်ကွံ အိၣ်လၢမူခိၣ်တၢ်သူၣ်မုာ်ယွၤ သ့ဒၣ်လၢပၢ်ကစၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤလၢပထးခိၣ်တံၢ်ဃီန့ၣ်တက့ၢ်. ကစၢ်ယွၤဧၢ, စံးဘျုးဘၣ်ကစၢ် ဘျုးဘူးဒိၣ်အါလၢကစၢ် အံးထွဲကွၢ်ထွဲ ခုအီၣ်ပဆၢဘၣ်မၤ လုၢ်အီၣ်လုၢ်အီဘၣ်ဒီး အိၣ်ဘၣ်ဆိးဘၣ်လဲၤဘၣ်က့ၤအပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်သူၣ်ခုသးခုဒီးကစၢ်ယွၤဧၢ, အဒိၣ်ကတၢၢ်ဒိးန့ၢ်ဘၣ် ကစၢ်မုၢ်နံၤစီဆှံလၢကဘူၣ်ဘါထီၣ်ကစၢ် ဃုထၢၣ်ချ့ထီၣ်တၢ်ဆူကစၢ် စံးဘျုးစံးဖှိၣ်စံးထီၣ်ကစၢ်မုၢ်နံၤစီဆှံကစၢ်ဧၢ, တၢ်ဘျုးန့ၢ်ဘၣ်လီၤ. ကစၢ်ယွၤဧၢ, အဒိၣ်ကတၢၢ် ကစၢ်ဟ့ၣ်န့ၢ်သါဘၣ်ပှၤ မုၢ်နံၤစီဆှံလၢ ဘၣ်ဃးဒီးတၢ်သ့ၣ်မၤလၤကပီၤ မိၢ်မုၢ်နံၤအဃိ တၢ်ဘျုးန့ၢ်ဘၣ်လီၤ. ကစၢ်ယွၤဧၢ, မၤစၢၤဘၣ်လၢတၢ်ဘူၣ်တၢ်ဘါ ကစၢ်ဟဲလီၤအိၣ်ဒီးပှၤဒ်သိး တၢ်ဘူၣ်တၢ်ဘါ ထီၣ်ဘးဆူကစၢ်ဂီၤထံးမဲာ်ညါဒီး ကြၢးဘၣ်ဒီးတၢ်ဆိၣ်ဂ့ၤဆိၣ်ဝါကသ့အီၤ မၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, ဆှၢကစၢ်ဘျုးဘူးဒိၣ်အါလီၤ. ကစၢ် ဒုးဖှိၣ်တၢ်မၤစၢၤ ကစၢ်သုးဝၣ်တၢ်အိၣ်ဖှိၣ်ခီဖျိ သူၣ်က့သးပှၢ်သ့ၣ်တဖၣ် တၢ်စူၢ်နာ်စီဆှံအဃိ ကစၢ်ယွၤဧၢ, တၢ်ဘျုးန့ၢ်ဘၣ်လီၤ. အဃိကစၢ်ယွၤဧၢ, မၤစၢၤဘၣ်သူၣ်က့သးပှၢ်သ့ၣ်တဖၣ် ခဲအံၤအိၣ်လၢမုၢ်ထူၣ်ပှၢ်တီၤအဆၢကတီၢ်န့ၣ် အဃိကစၢ်ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်ကသီတၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ် ခီဖျိကစၢ်ဆိကမိၣ်တၢ်ဆိၣ်ဂ့ၤကဆိၣ် ကနိးန့ၢ်က့ၤသွံၣ်ထံအတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ဘူၣ်ဒိၣ်ဘါဒိၣ်ဘၣ်ကစၢ်တၢ် လၢကစၢ်လၢတၢ်လုၢ်ဟံၣ်သ့အီၤကစၢ်ဧၢ, ဒိးစၢၤပၢဆှၢမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, မၤစၢၤဘၣ်တၢ်အိၣ်ဖှိၣ်သရၣ်သ့ၣ်တဖၣ် အိၣ်ဒီးအဟံၣ်ဖိဃီဖိတဒူၣ်ဘၣ်တဒူၣ်တဒူၣ်ဘၣ်တဒူၣ်အဃိ ကစၢ်ဧၢ, ထွဲကးတၢၢ်ပၢဆှၢမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဝဲသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, နီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကစၢ်ယွၤဧၢ, ဖံးမၤဘၣ်ကစၢ်ဘီမုၢ်တၢ်ဖံးတၢ်မၤ တၢ်ဖှိၣ်တၢ်ဖံးတၢ်မၤပှဲၤဒီးတၢ်သူၣ်ခုသးခုကသ့အီၤ မၤစၢၤဘၣ်န့ၣ်တက့ၢ်. လၢတၢ်ဖံးတၢ်မၤပူၤန့ၣ် တဘျီတဘျီကအိၣ်ဒီးတၢ် သူၣ်လီၤဘှံးသးလီၤတီၤ သူၣ်ဟးဂီၤသးဟးဂီၤလီၤ. ဘၣ်ဆၣ်ကစၢ်ဟ့ၣ်ဘၣ်သးအဂံၢ်ဘါလၢလၢပှဲၤဒီးကစၢ်နဲၣ်ကျဲဒီး ကဟ့ၣ်ဘၣ်က့ၤတၢ်သ့ၣ်ညါနၢ်ပၢၢ်တၢ်ဆူၣ်တၢ်စီဆှံကဂၢၢ်ကျၢၤဒ်သိး ထံၣ်အါဒီးကစၢ်တၢ်မၤစၢၤတၢ်ဆိၣ်ဂ့ၤဒီးကစၢ်ဧၢ ဖံးမၤဘၣ်ကစၢ်ဘီမုၢ်တၢ်ဖံးတၢ်မၤ တၢ်ဖှိၣ်တၢ်ဖံးတၢ်မၤပှဲၤဒီးတၢ်ဆိၣ်ဂ့ၤတၢ်ဂံၢ်တၢ်ဘါ ပှဲၤဒီးတၢ်သူၣ်ခုသးခုဒီးတၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ် လၢကစၢ်ဘီမုၢ်တၢ်ဖံးတၢ်မၤကသ့အီၤ ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်တၢ်ဆူၣ်တၢ်စီဆှံကဂၢၢ်ကျၢၤလၢအဝဲတၢ်မုၢ်ခါဆူညါစ့ၢ်ကီးန့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီး ဟံၣ်ဖိဃီဖိ ဖိမါသ့ၣ်တဖၣ် ကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကဖံးသကိးမၤသကိးကစၢ်ဘီမုၢ်တၢ်ဖံးတၢ်မၤ တၢ်ဖှိၣ်တၢ်ဖံးတၢ်မၤ ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါတၢ်သူၣ်ခုသးခုဒီး ကဲထီၣ်စ့ၢ်ကီးတၢ်ကပီၤဖးဒိၣ်လၢပှၤအါဂၤမဲာ်ညါကသ့အီၤကစၢ်ဧၢ, နဲၣ်လၢကျဲပၢဆှၢမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, မၤစၢၤဘၣ်စ့ၢ်ကီးတၢ်အိၣ်ဖှိၣ် အိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ကစၢ်ဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ် တနီၤနီၤကအိၣ်လၢဟံၣ်ပူၤ တနီၤနီၤကအိၣ်လၢတၢ်ဆါဟံၣ်ပူၤလီၤ. ဖဲအိၣ်လီၢ် ဖဲတူၢ်ဘၣ်တၢ်ဆါသ့ၣ်တဖၣ် ကစၢ်ဟံး ကအိၣ်လၢအကပၤဒီးကစၢ်ဧၢ, ကစၢ်မၤစၢၤဒ်သိး ကသံၣ်ကသီတၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ် ခီဖျိကစၢ်ဆိကမိၣ်တၢ်ဆိၣ်ဂ့ၤဆိၣ် တၢ်ဆူးတၢ်ဆါတမုၢ်လၢ်သ့ၣ်တဖၣ် ကလီၤမၢ်ခဲလၢာ်ခဲဆ့ဒီး ကနိးန့ၢ်က့ၤသွံၣ်ထံယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဒီး အိၣ်ဘၣ်ဆိးဘၣ်လဲၤဘၣ်က့ၤဘၣ်ဖံးအီၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါတၢ်သူၣ်ခုသးခုဒီး ဘူၣ်ထီၣ်ဘါထီၣ်ဘၣ်ကစၢ်လၢကစၢ်တၢ်ဒုးပှဲၤဒီးတၢ်သူၣ်မံသးမုာ်ကသ့အီၤကစၢ်ဧၢ, မၤစၢၤဒီးမၤဘျါက့ၤဘၣ်တၢ်ဆူးတၢ်ဆါတမုၢ်လၢ်ဒီးခဲလၢာ်ခဲဆ့လၢအဝဲသ့ၣ်တဖၣ်န့ၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, မၤစၢၤဘၣ်စ့ၢ်ကီး တၢ်အိၣ်ဖှိၣ်အိၣ်ဒီး ပိာ်မုၣ်ကရၢ လၢကစၢ်ဘီမုၢ်တၢ်ဖံးတၢ်မၤဝံၤန့ၣ် ကစၢ်ဧၢ, မိၢ်သ့ၣ်တဖၣ်အိၣ်ဒီးတၢ်ဂံၢ်တၢ် ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒီးဖံးမၤမၤကစၢ်ဘီမုၢ်တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤပှဲၤဒီးတၢ်သူၣ်ခုသးခု လၢပှဲၤဒီးတၢ်ထံၣ်တမံၤဃီဒီးကအိၣ်ဒီးတၢ်ဃူတၢ်ဖိးဒီး တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ် ကဲထီၣ်လိၣ်ထီၣ်ဘၣ်ဘၣ်လၢကစၢ်တၢ်ဆိၣ်ဂ့ၤကသ့အီၤကစၢ်ဧၢ, နဲၣ်လၢကျဲမၤစၢၤဘၣ်န့ၣ်တက့ၢ်. ဒီးစီၤနၤဒၣ် စံးဘျုးဘၣ်ကစၢ်ဘျုးဖးဒိၣ်အါစ့ၢ်ကီးလၢ ကစၢ်ပၢဆှၢမၤစၢၤဘၣ်အဃိ ဒိးန့ၢ်ဘၣ် မိၢ်မုၢ်နံၤလၢ မိၢ်မုၢ်နံၤလၢ စံးဘျုးစံးဖှိၣ်ကစၢ်အဘျုးဖှိၣ်ဒီး မၤလၤကပီၤဘၣ်မိၢ်သ့ၣ်တဖၣ်အဃိတၢ်ဘျုးမးလီၤ. ကစၢ်ယွၤဧၢ, မၤစၢၤဘၣ်မိၢ်သ့ၣ်တဖၣ်ကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်မိၢ်သ့ၣ်တဖၣ် မ့ၢ်ဟံၣ်ဃီတၢ်ဃူတၢ်ဖိး ဒီးတၢ်မၤစၢၤဖိသ့ၣ်စံလံၤဒ်တဖၣ်လၢ ကစၢ်ကဒိၣ်ထီၣ်လၢ တၢ်အဲၣ်ကစၢ်တၢ်ဘၣ်ဒိကစၢ်သ့အီၤကစၢ်ဧၢ, ဟ့ၣ်ဘၣ်ဝဲတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့, ဒီးနဲၣ်လၢအကျဲဒီးမၤစၢၤဘၣ်လၢတၢ်ပၢဆှၢ ဟံၣ်ဖိဃီဖိသ့ၣ်တဖၣ်န့ၣ်တက့ၢ်. ဒီးကစၢ်ဧၢ, ဟ့ၣ်ဘၣ်မိၢ်သ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးဒုးဖုလၢတၢ်ကီတၢ်ခဲတၢ်ကူၣ်အၢကူၣ်သီ တၢ်ဘၣ်ဒိဘၣ်ထံးတၢ်ဆူးတၢ်ဆါအကမံၤအိၣ်ဒီးကအိၣ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်ဒီး ပၢဆှၢဟံၣ်ဃီဖိသ့ၣ်တဖၣ်ပှဲၤဒီးတၢ်မုာ်တၢ်ခုၣ်ကသ့အီၤကစၢ်ဧၢ, ဟ့ၣ်ဘၣ်ဝဲတၢ်နၢ်ပၢၢ်တၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့န့ၣ်တက့ၢ်. ဒီးလၢခါဆူညါစ့ၢ်ကီး မိၢ်သ့ၣ်တဖၣ်ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤဒီးလၢတၢ်အိၣ်ဖှိၣ်တၢ်ဖံးတၢ်မၤဖံးမၤမၤပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုအီၤကစၢ် ဒိၣ်ထီၣ်လဲၢ်ထီၣ်ကသ့အီၤကစၢ်ဧၢ, မၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, မၤစၢၤဘၣ်စ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ် လၢတၢ်အိၣ်ဖှိၣ်ပူၤသ့ၣ်တဖၣ်လီၤ. ကစၢ်ဧၢ, ကစၢ်အံးထွဲကွၢ်ထွဲ ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဝဲတၢ်ဘျုးန့ၣ်လီၤ. ကစၢ်ယွၤဧၢ, ဃ့လၢကစၢ်ကသုဘၣ် သူၣ်စၢ်သးဘီၣ်လၢကစၢ်ဘီမုၢ်တၢ်ဖံးတၢ်မၤန့ၣ်တက့ၢ်. ဟ့ၣ်ဘၣ်ဝဲတၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤဒ်သိးကအိၣ်ဒီးတၢ်သ့နီၣ်ဖးပဲာ်ဖး တၢ်ဂ့ၤတၢ်အၢအဆၢတီတီဒီးကစၢ်ဧၢ, စူးကွံာ်ညိကွံာ် တၢ်အၢတၢ်သီအကျဲသ့ၣ်တဖၣ်ဒီး ကဟံးဃာ်တၢ်တီတၢ်လိၤဒီးတၢ်ဂံၢ်တၢ်ဘါအကျဲသ့ၣ်တဖၣ်ဒီး ကအိၣ်မူမၤလၤကပီၤ ကစၢ်ဂ့ၤဘၣ်လၢတၢ်မုာ်ခါဆူညါကသ့အီၤ ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်တၢ်ကဘၣ်ဖးသ့န့ၣ်တက့ၢ်. ဒီးကစၢ်ဧၢ, လၢတၢ်အိၣ်မုာ်ခါဆူညါစ့ၢ်ကီး မၤစၢၤဒ်သိး သူၣ်စၢ်သးဘီၣ်တစှၤ လၢတၢ်ကွၢ်ဆၢၣ်မဲာ် ဘၣ်တၢ်မုၣ်ကီၤလံၢ်တၢ်ကီတၢ်ခဲက့ၤ ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်တၢ်ကဘၣ်ဖးသ့ တၢ်ဂံၢ်တၢ်ဘါလၢပှဲၤဒီးကလဲၤခီဖျိဘၣ် တၢ်လ့ပစီစ့ၢ်အကမျိုးမျိုးလၢတၢ်မုာ်ဒီး ကမ့ၢ်ဖိသ့ၣ်တဖၣ်လၢဒိၣ်ထီၣ်လၢကစၢ်တၢ်အဲၣ်ကစၢ် တၢ်ပာ်ဒိၣ်ကစၢ် တၢ်အဲၣ်မိၢ်ပၢ် တၢ်အဲၣ်ပုၢ်ဝဲၢ်ဝဲ တၢ်အဲၣ်စ့ၢ်ကီးသ့ကသ့အီၤ ပၢဆှၢမၤစၢၤမးန့ၣ်တက့ၢ်. ဒီးကဲထီၣ် ပှၤလုၢ်ပှ့ၤဒိၣ်လၢကစၢ်ဘီမုၢ်တၢ်ဖံးတၢ်မၤပူၤ ကဲထီၣ် ပှၤလုၢ်ပှ့ၤဒိၣ်လၢ ပှၤကလုာ်အဂီၢ်လၢတၢ်အိၣ်ဖှိၣ်အဂီၢ်သ့အဂီၢ်ကစၢ်ဧၢ, နဲၣ်လၢအကျဲဒုးဒိၣ်ထီၣ်ဘၣ်လၢကစၢ်တၢ်ဘၣ်သးန့ၣ်တက့ၢ်. ကစၢ်ယွၤဧၢ, မုၢ်တနံၤညါစ့ၢ်ကီးတၢ် ပှၤသူၣ်စၢ်သးဘီၣ်တစှၤဘၣ်ကွၢ်ဆၢၣ်မဲာ်ဝဲဒီးတၢ်တမုာ်တလၤအကလုာ်မျိုးမျိုးလီၤ. အဃိကစၢ်ဧၢ, ကစၢ်ဃုအီၤပၢဆှၢဘၣ်လၢကစၢ်စုဆှံန့ၣ်တက့ၢ်. အသုတလဲၤလီၤဘၣ်ဆူတၢ်ကီတၢ်ခဲတၢ်လ့ပစီ ဟံးစုနဲၣ်ကျဲန့ၣ်တက့ၢ်. ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်ဒီးဒုးပူၤလၢတၢ်ကူၣ်အၢကူၣ်သီအကမျိုးန့ၣ်တက့ၢ်. ဒီးကမ့ၢ်သူၣ်စၢ်သးဘီၣ်လၢသ့ၣ်ညါဆၢက့ၤကစၢ်အဘျုးဖှိၣ်တၢ်မၤစၢၤ, အိၣ်မူလၢပှၤအါထီၣ်ကစၢ်ဘၣ်သးပူၤ, အိၣ်မူလၢအါထီၣ်တၢ်ဖံးတၢ်မၤအိၣ်သ့ကဲအီၤစ့ၢ်ကီး, ကစၢ်ယွၤဧၢ, နဲၣ်လၢအကျဲမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, တၢ်အိၣ်ဖှိၣ်အိၣ်ဒီး တၢ်သကုၤကစီၣ်တၢ်ဖံးတၢ်မၤ, ဒ်သိးကစၢ်ဘီမုၢ်တၢ်ဖံးတၢ်မၤကဒိၣ်ထီၣ်လဲၢ်ထီၣ်အဂီၢ်န့ၣ်လီၤ. အဃိကစၢ်ဧၢ, မၤစၢၤဘၣ်စ့ၢ်ကီးတၢ်သးခုကစီၣ်တၢ်ပျီဆှၢ ဒ်သိးကဒိၣ်ထီၣ်လဲၢ်ထီၣ်ဒီး ပှၤအါဂၤကထံၣ်သ့ၣ်ညါကစၢ်အစိကမီၤလၤကပီၤဒီး ကဟဲထံၣ်ထီၣ်လီၤဆူကစၢ်ဂီၤထံးမဲာ်ညါ, တူၢ်လိာ်ကစၢ်ဒ်တၢ်အုၣ်က့ၤခီၣ်က့ၤကစၢ်အသိးက့ မၤစၢၤဘၣ်န့ၣ်တက့ၢ်. မၤစၢၤဘၣ်သရၣ် သရၣ်မုၣ်စှၤလၢဟ့ၣ်လီၤ တၢ်ကူၣ်ဘၣ်ကူၣ်သ့ဒီးအတၢ်ဂံၢ်တၢ်ဘါလၢကစၢ်ဘီမုၢ်တၢ်ဖံးတၢ် ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤက့ၤ, ဟ့ၣ်ဘၣ်တၢ်ဆူညါစီဆှံဂၢၢ်ကျၢၤ, ဒ်သိးမ့ၢ်ထံၣ်ဘၣ်တၢ်ကီတၢ်ခဲတၢ်တီတိၤတၢ်လ့ပစီကမ့ၢ်ဘၣ်ဆၣ်ကလဲၤခီဖျိဘၣ်လၢ တၢ်ဆူညါစီဆှံဂၢၢ်ကျၢၤကသ့အီၤ နဲၣ်လဲၣ်မၤစၢၤဘၣ်န့ၣ်တက့ၢ်. လၢတၢ်ကွၢ်ဆၢၣ်မဲာ်ဒီးတၢ်တူၢ်တၢ်လၢကစၢ်ဘီမုၢ်တၢ်ဖံးတၢ်မၤ ကစၢ်ဟ့ၣ်ဘၣ်တၢ်ဂံၢ်တၢ်ဘါသးအဂံၢ်တၢ်ဘါလၢလၢပှဲၤပှဲၤ, ဒ်သိးကစၢ်အစိကမီၤလၤကပီၤဖျါထီၣ်လၢပှၤအါမဲာ်ညါဒီးကစၢ်ဧၢ, ပှၤအါဂၤကဟဲသ့ၣ်ညါကစၢ်တၢ်အဲၣ်ဒီး ဟဲထီၣ်လီၤဆူကစၢ်ယွၤဂီၤထံးမဲာ်ညါဒီး တူၢ်လိာ်ကစၢ်ဒ်တၢ်အုၣ်က့ၤခီၣ်က့ၤကသ့အီၤမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, တၢ်အိၣ်ဖှိၣ်ဒီး တၢ်တူၢ်လိာ် ဘၣ်ကီဘၣ်ခဲ ဘၣ်လၢထံကီၢ်တၢ်ပၢတၢ်ပြးတဘၣ်လီၢ်ဘၣ်စးအဃိ, အိၣ်ဒီးတၢ်တူၢ်လိာ်သဝီဖိစှၤလၢကရၢပူၤန့ၣ်လီၤ. အဃိကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဒီးမၤစၢၤဘၣ်လီၤဆီဒၣ်တၢ် သရၣ်မုၣ်လၢအဒုၣ်ထွဲလၢ သုးကျဲၤတၢ်အီၣ်တၢ်အီ တၢ်ဖီတၢ်အီၣ်တ့အီၣ်စ့ၢ်ကီး ကစၢ် ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်အဝဲတၢ်အသးအိၣ်တၢ်အဲၣ်တၢ်ကွံအသိးန့ၣ် ကစၢ်ဧၢ, မၤလၢမၤပှဲၤက့ၤဘၣ်တၢ်လိၣ်ဘၣ်စှၤလၢတၢ်မုာ်ခါဆူညါစ့ၢ်ကီးတက့ၢ်. ဒီးကမုာ်အါထီၣ်လၢကစၢ်ဘၣ်သးပူၤသ့အီၤမၤစၢၤဘၣ်န့ၣ်တက့ၢ်. ဒီးပှၤသဝီဖိလၢဟဲအိၣ်ကဒုလၢ ကရၢပူၤ ကစၢ်အံးထွဲကွၢ်ထွဲ ဃ့အီၣ်ပၢဆှၢမၤစၢၤန့ၣ်တက့ၢ်. အိၣ်ကထံၣ်သ့ၣ်ညါအါထီၣ်ကစၢ်တၢ်မၤစၢၤတၢ်ဆိၣ်ဂ့ၤ, ဒီးအိၣ်မူအါထီၣ်ကစၢ်ဘၣ်သးကသ့အီၤမၤစၢၤဘၣ်န့ၣ်တက့ၢ်. ကအိၣ်ဒီးတၢ်ဝံသးစူၤလိာ်သး, ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်မၤစၢၤသး, ကအိၣ်ဒီးတၢ်ဃူတၢ်ဖိးကသ့အီၤစ့ၢ်ကီး ကစၢ်ဧၢ, နဲၣ်လၢအကျဲမၤစၢၤဘၣ်န့ၣ်တက့ၢ်. ဒီးဆၢကတီၢ်ဘၣ်အီၤဒီးကထံၣ်ဘၣ်ဆူသဝီပှဲၤတၢ်ဆိၣ်ဂ့ၤတၢ်ဂံၢ်တၢ်ဘါ အိၣ်မူအါထီၣ်ကစၢ်ဘၣ်သးပူၤသ့အီၤ ကစၢ်ဧၢ, နဲၣ်လၢအကျဲဒီးဃ့အီၣ်ပၢဆှၢမၤစၢၤန့ၣ်တက့ၢ်. ဒီးကစၢ်ယွၤဧၢ, သ့ၣ်နီၣ်ထီၣ်စ့ၢ်ကီး ထံကီၢ်ပဒိၣ်ပပှၢ်သ့ၣ်တဖၣ်လၢအပၢထံအီၣ်ကီၢ်သ့ၣ်တဖၣ်နီၤ, ကစၢ်ဧၢ, ကစၢ် ပဒိၣ်ပပှၢ်စီလိာ်စီပှၤသ့ၣ်မ့ၢ်ကစၢ်တၢ်ပာ်ထီၣ် လၢထံဖိကီၢ်ဖိအဂီၢ်န့ၣ်လီၤ. ဆိမၤစၢၤဒ်သိး ပဒိၣ်ပပှၢ်လၢပၢထံအီၣ်ကီၢ်သ့ၣ်တဖၣ် ကအိၣ်ဒီးတၢ်အဲၣ်ထံဖိကီၢ်ဖိ, ကအိၣ်ဒီးတၢ်အဲၣ်တၢ်ဃူတၢ်ဖိး, ကအိၣ်ဒီးတၢ်အဲၣ်တၢ်တီတၢ်လိၤဒီး ကပၢထံပၢကီၢ်လၢတၢ်တီတၢ်လိၤ တၢ်အဲၣ်တၢ်ကွံကသ့အီၤ ကစၢ်ဧၢ, ပၢဆှၢမၤစၢၤန့ၣ်တက့ၢ်. မၤစၢၤဘၣ်ပဝဲဒၣ်ထံဖိကီၢ်ဖိသ့ၣ်တဖၣ် ကအိၣ်မူအဂ့ၤကတၢၢ်လၢထံတဘ့ၣ်ကီၢ်တဘ့ၣ်ပူၤဒီး ကစၢ်အစိကမီၤလၤကပီၤ ကဖျါထီၣ်လၢပှၤအါမဲာ်ညါကသ့အီၤ ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, တၢ်ပာ်ထီၣ်ဒီးတၢ်ထုးထီၣ်ကအိၣ်လၢကစၢ် ဘျုးစ့ၢ်ကီး မၤစီဆှံဝဲဒ်ကစၢ်ဘၣ်သးအသိး, လၢနဖိခရံာ်မုၢ်တက့ၢ်. အိၣ်လၢမူခိၣ်တၢ်သူၣ်မုာ်ယွၤသ့ဒၣ်လဲာ်ပၢ်ကစၢ်ယွၤဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, လၢဒုၣ်လၢဒုၣ်ပှဲၤပှၤခီဖျိခရံာ်, ဒီးဒုးနၢ်ပၢၢ်ပှၤယွၤအတၢ်အဲၣ်ခီဖျိလၢမိၢ်သ့ၣ်တဖၣ်, လီၤဆီဒၣ်တၢ်မိၢ်ပၢ်သ့ၣ်တဖၣ်အံၤ, လၢတနံၤညါအံၤမိၢ်မုၢ်နံၤန့ၣ်, ပဆၢဂ့ၤဘၣ်မိၢ်ကိးဂၤဒဲး, လၢအိၣ်လၢသးပှၢ်ကတီၢ်, လၢအိၣ်လၢသးစၢ်, ဒီးမိၢ်လၢထီၣ်ပှၢ်သီသီသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဒီးယွၤအပှၤအိၣ်မုာ်လၢတနံၤအံၤဟဲဒီးမၤလၤကပီၤကစၢ်ယွၤ, ဒီးဟ့ၣ်တၢ်လၤကပီၤလၢမိၢ်လၢထီၣ်ဖိပှၢ်, ကိးဒံနီၢ်ဂၤဒဲးအလိၤ, ကစၢ်ဖိမုၣ်ခွါလၢအိၣ်လၢသရိာ်စိမိပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ, ဒီပုၢ်ဝဲၢ်သ့ၣ်တဖၣ်လၢတီခိၣ်ရိၣ်မဲပှၤ, ဒီးဆှၢပှၤလၢ